တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါလၢ Manager Online နီၤ, ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါတနံၤ 23 သီ, ဝံသးစူၤလၢအတဟါတနံၤဃီနီၤ, တနံၤညါအံၤ 25 သီနီၤ, ကွဲးလီၤဝဲဒၣ်လၢ 23 သီလံနီၤ. တၢ်ဆၢကတီၢ်န့ၣ် ကွဲးလီၤဝဲဒၣ်ဖဲဟါခီလီၤ 7 နၣ်ရံၣ် 57 ပနံးနီၤ, လၢမုၢ်နၤခီတၢ်ခံးလီၤလံ. တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤနီၤ, บิ๊กตู่สั่งตามสถานการณ์พม่าสู้รบชายแดน ไทยจ่อถกติดธงชาติเรือแม่น้ำสาละวินหลังมียิงเตือน နီၤ, တၢ်လၢ บิ๊กตู่ န့ၣ် ကဲဝဲဒၣ်ကီၢ်ကၠီၣ်တဲၣ်အကီၢ်ခိၣ်ခဲခဲအံၤနီၤ, ဟ့ၣ်လီၤဝဲဒၣ်တၢ်ကလုၢ်လၢ မ်အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကလူၤပိာ်ထွဲတၢ်ဂ့ၢ်တၢ်ကျိၤနီၤ, အလၢအကဲထီၣ်သးလၢထံဆၢကီၢ်ဆၢဘၣ်ဃးဒီးတၢ်ဒုးတၢ်ယၤသ့ၣ်တဖၣ်, ဝံၤဘျီန့ၣ် ကတဲသကိးဝဲဒၣ်ဘၣ်ဃးစ့ၢ်ကီးဒီးတၢ် ထီထီၣ်ဝဲဒၣ်နီၣ်တယၢ်နီၤ, ယိၤအနီၣ်တယၢ် လၢချံ လၢအစံၣ်လ့လၢာ်ဝဲဒၣ်လၢဃိၣ်လီၤကျိပူၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် အဝဲဒၣ်ကွဲးဝဲဒၣ်ဒ်အံၤ, တဲဝဲဒၣ်ဖဲ 23 သီနီၤ, လၢယိၤအ ministry အ department နီၤ, ဘၣ်ဃးဒီးသုးဒီးသံၣ်တကပၤန့ၣ်နီၤ, အဝဲအိၣ်ဖှိၣ်သကိးနီၤ, တဲသကိးဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤနီၤ, တၢ်ဂ့ၢ်လၢအကဲထီၣ်သးသ့ၣ်တဖၣ် တၢ်အိၣ်ဖှိၣ်န့ၣ် အဝဲဒၣ်အဘျီလွံၢ်နီၤ, စိးတစွၤ 2564 နီၤ, ဒီးပှၤလၢအအိၣ်ဖှိၣ်န့ၣ် အိၣ်စ့ၢ်ကီးဝဲဒၣ်ဒီးကၠီၣ်တဲၣ်အကီၢ်ခိၣ်နီၤ, ပကိးလၢ พลเอกประยุทธ์ จันทร์โอชา နီၤ, ဝံၤဘျီန့ၣ်ဒီးသုးမုၢ်သံၣ်ဘိနီၤ, လၢအခိၣ်အနၢ်သ့ၣ်တဖၣ်န့ၣ်နီၤ, ဟဲအိၣ်ဖှိၣ်သကိးနီၤ, ဒီးတဲလီၤဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤနီၤ, မ်သုးမုၢ်သံၣ်ဘိအခိၣ်အနၢ်သ့ၣ်တဖၣ်န့ၣ်နီၤ, ကလူၤပိာ်ထွဲဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်သးခဲခဲအံၤလၢကီၢ်ပယီၤပူၤတဲဝဲနီၤ. ဒီးတဲဝဲဒၣ် တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်တမံၤမံၤန့ၣ်နီၤ, မ်က report ဝဲဒၣ်လိၤလိၤနီၤ, လၢ department တခါအံၤနီၤ, လၢ ဘၣ်ဃးဒီးသုးမုၢ်သံၣ်ဘိအ department တခါအံၤန့ၣ် လိၤလိၤတက့ၢ် တဲဝဲဒၣ်နီၤ. ဒီးတဲဝဲဒၣ်တၢ်ဂ့ၢ်တၢ်ကျိၤလၢမ့ၢ်ကဲထီၣ်ဘၣ်ဖုးသးတမံၤမံၤနီၤ, တၢ်ဆူၣ်တၢ်ကၠီၤတၢ် အပတီၢ်တုၤလၢပှၤဘၣ်ဟဲစံၣ်ဃီၤလၢအံၤတကပၤန့ၣ်နီၤ, အဝဲဒၣ် တဲဝဲဒၣ်လၢကဘၣ်အံးထွဲကွၢ်ထွဲဝဲဒၣ်, ယိၤတဲဝဲဒၣ်လၢ รักษาความมั่นคงตามแนวชายแดนในทุกช่องทาง နီၤ, ကဘၣ်ကွၢ်ဝဲဒၣ်ဘၣ်ဃးဒီး ပကတဲဒ်လဲၣ် ထံဆၢကီၢ်ဆၢအတၢ်ဂၢၢ်တၢ်ကျၢၤတကပၤစ့ၢ်ကီးနီၤ. ဒီးတဲဝဲဒၣ်လၢ พร้อมทั้ง နီၤ, ให้เตรียมความพร้อมในการอพยพคนไทยออกจากเมียนมา နီၤ, တဲဝဲဒၣ်လၢတၢ်မ့ၢ်ဆူၣ်မ့ၢ်ကၠီၤထီၣ်ဘၣ်ဖုးသပှၢ်ကတၢၢ်န့ၣ်နီၤ, ယိၤလၢအအိၣ်လီၤတဲာ်လၢကီၢ်ပယီၤပူၤသ့ၣ်တဖၣ်န့ၣ် တဲဝဲဒၣ်နီၤ, မ်တၢ်ကလဲၤအိၣ်က့ၤပှၤသ့ၣ်တဖၣ်န့ၣ် အခီပညီမ့ၢ်ဆူၣ်မ့ၢ်ကၠီၤထီၣ်န့ၣ်မ့ၢ်နီၤ, မ့မ့ၢ်တဲဝဲဒၣ် ပၣ်ဃုာ်စ့ၢ်ကီးဒီး တဲဝဲဒၣ်လၢယိၤတဲဝဲ รวมทั้งเตรียมการรองรับผู้หนีภัยความไม่สงบชาวเมียนมาตามแนวชายแดน ทางที่สำนักงานสภาความมั่นคงแห่งชาติได้กำหนด နီၤ, တဲဝဲဒၣ် တမ့ၢ်ထဲလၢယိၤလၢအအိၣ်လၢလီၤတဲာ်လၢပှၤ လၢကီၢ်ပယီၤပူၤသ့ၣ်တဖၣ်န့ၣ်ဘၣ်နီၤ, ပၣ်ဃုာ်စ့ၢ်ကီးဒီးထံဆၢကီၢ်ဆၢ ခီပညီန့ၣ် ပှၤမ့ၢ်ဟဲစံၣ်မှံဟးဖျိးလၢအံၤတကပၤနီၤ, ဘၣ်ဃးဒီးစံၣ်လၢတၢ်ဒုးတကပၤန့ၣ်ဒီး အသုဝဲန့ၣ်နီၤ, ကဘၣ်သုးကျဲၤရဲၣ်ကျဲၤတူၢ်လိာ်ဝဲဒၣ်ဒ်လဲၣ်နီၤ, ဒ်သိးဒီးသုဝဲဒၣ် ပာ်လီၤဃာ်ဝဲဒၣ် အတၢ်ဘျၢသ့ၣ်တဖၣ်အသိးနီၤ, ဒီးဒ်သိးဒီး အဝဲဒၣ်ကဘၣ်မၤစၢၤ တဲဝဲဒၣ်လၢယိၤတဲဝဲဒၣ်ဒ်အံၤ โดยยึดหลักมนุษยธรรมและหลักสิทธิมนุษยชน နီၤ, တဲဝဲဒၣ်လၢ ပကဘၣ်မၤစၢၤခီဖျိလၢ ပှၤကညီ ပှၤလၢအအိၣ်ဒီးအသးသမူမ့ၢ်နီၤ, အခီပညီန့ၣ် တုၤမ့ၢ်လၢတၢ်ကီတၢ်ခဲမ့ၢ်ဘၣ် မ့ၢ်ဟဲစံၣ်ဃီၤတဘျီန့ၣ်နီၤ, ဒ်သိးဒီးပမ့ၢ်ပှၤကညီလၢအိၣ်ဒီးအသးသမူဒ်သိးသိးအသိးန့ၣ်နီၤ, ကဘၣ်ဒိးန့ၢ်ဘၣ်ဝဲဒၣ်တၢ်မၤစၢၤနီၤ, ဘၣ်ဆၣ်သနာ်က့ တဲဝဲဒၣ် မ့ၢ်ဘၣ်ဃးဒီးတၢ်ဒီသဒၢ တၢ်ဆူးတၢ်ဆါတကပၤန့ၣ်နီၤ, ကဘၣ်မၤဝဲဒၣ်ဃံးဃီၣ်ဒီးန့ၣ်လီၤ. အခီပညီန့ၣ် ဒ်သိးဒီးယိၤကီၢ်ပာ်ပနီၣ်ဃာ်ဝဲဒၣ်အသိးနီၤ, ကဘၣ်တၢ်ထိၣ်ကွၢ်မၤကွၢ်ဝဲဒၣ်တၢ်ဆူးတၢ်ဆါ ပှၤလၢဟဲစံၣ်ဃီၤသ့ၣ်တဖၣ်န့ၣ်လီၤ. ကဲ, အဝဲန့ၣ်မ့ၢ်ဒၣ် တၢ်ဂ့ၢ်တခါလီၤ. ဘၣ်ဆၣ်သနာ်က့ဒီး တၢ်ဂ့ၢ်လၢယအဲၣ်ဒိးတဲခီန့ၣ် ဒ်အံၤနီၤ, တၢ်အိၣ်ဖှိၣ်တဘျီညါအံၤန့ၣ် အဝဲတဲဝဲဒၣ်ဘၣ်ဃးဒီး ပှၤခးချံတခါအံၤန့ၣ် အဂ့ၢ်အကျိၤစ့ၢ်ကီးနီၤ, မုၢ်ကီၢ်န့ၣ် ယဖးဝံၤလံ, ယဖးဝံၤလံန့ၣ် မၤသး အတ okay လၢယဂီၢ်ဒိၣ်ဒိၣ်ဘၣ်နီၤ, အတ okay လၢယဂီၢ်ဒိၣ်ဒိၣ်ဘၣ်. အဃိသတးန့ၣ်ဒီး တဲဝဲဒၣ်ဒ်အံၤနီၤ, ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတဲဝဲနီၤ, လၢအဝဲဒၣ်ပယီၤသုးခးဝဲဒၣ်ယိၤအတီဆီဒီအချံနီၤ, ဖဲဃိၣ်လီၤကျိနံၤန့ၣ် အဝဲတဲကဒါက့ၤဝဲဒၣ်လၢအဘျီဘျီ လၢအခိၣ်ခံကဒါ လၢအဝံခိၣ်နူာ်တကပၤ တဲဝဲဒၣ်ဒ်အံၤနီၤ, ယိၤသုးခိၣ်သုးနၢ်လၢအပတီၢ်ထီသ့ၣ်တဖၣ်ပာ်ဖျါထီၣ်တဲဝဲဒၣ်ဒ်အံၤ, တဲဝဲဒၣ်လၢ တၢ်ကစီၣ်လၢအပာ်ဖျါဝဲဒၣ်ဘၣ်ဃးဒီးတၢ်ခးဝဲဒၣ်ယိၤအတီဆီဒီအချံန့ၣ် မ့ၢ်တၢ်နၢ်ပၢၢ်ကမၣ်လိာ်သးလီၤ. တဲဝဲဒၣ်ဒ်န့ၣ်, ယိၤတဲဝဲဒၣ် ระบุว่าเป็นความเข้าใจผิด ကွဲးကဒီးဆူမဲာ်ညါလၢယိၤကျိာ်တဲဝဲ จากการสอบถามทราบว่าไม่มีการยิงเรือเกิดขึ้น และเรือดังกล่าวก็ไม่ใช่เรือของตำรวจตระเวนชายแดนไทย မ့ၢ်ကနၤ ယကီၢ်ခိၣ် တဲတၢ်တခါအံၤ, တဲဝဲဒၣ်လၢ တုၤမ့ၢ်လၢသံကွၢ်သံဒိးဝဲဒၣ်ဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤနီၤ လၢပယီၤသုးခးဝဲဒၣ်တီဆီဒီအချံတဘျီညါအံၤန့ၣ် တဲဝဲဒၣ်လၢ တၢ်ခးချံတကဲထီၣ်အသးဘၣ် တဲဝဲဒၣ်, တၢ်ခးချံတကဲထီၣ်အသးဘၣ် အခီပညီပှၤခးချံန့ၣ် တၢ်ကစီၣ်ဝဲန့ၣ် တအိၣ်ထီၣ်ဘၣ် တမ့ၢ်တၢ်မ့ၢ်တၢ်တီဘၣ်, ဒီးတဲဝဲဒၣ် ချံတဘ့ၣ်န့ၣ် တမ့ၢ်စ့ၢ်ကီးတီဆီဒီအချံဘၣ် တဲဝဲ, မ့ၢ်ဝဲဒၣ်ပှၤသဝီဖိအချံ လၢအတူၢ်လဲၤတူၢ်ငါ ဆှၢဝဲဒၣ်တၢ်အီၣ်တၢ်အီတၢ်ဖိတၢ်လံၤသ့ၣ်တဖၣ်လၢအစံၣ်လီၤ အစံၣ်လၢဃိၣ်လီၤကျိပူၤန့ၣ်လီၤ. တဲဝဲဒၣ် ဆှၢဝဲဒၣ်တၢ်အီၣ်ဝံသးစူၤ ချံလၢပှၤ ချံလၢဘၣ်တၢ်ခးအီၤန့ၣ် တဲဝဲဒၣ် တမ့ၢ်တီဆီဒီအချံဘၣ် မ့ၢ်ဒၣ်ချံတဘ့ၣ်လၢ အဆှၢထီၣ်ဆှၢလီၤတၢ်အီၣ်တၢ်အီဒီးတၢ်သဝီန့ၣ် ချံသ့ၣ်တဖၣ် ချံတဘ့ၣ်န့ၣ် ကလဲၤတီန့ၢ်ဝဲဒၣ်တီဆီဒီအတၢ်အီၣ်န့ၣ်လီၤ. တဲဝဲဒၣ်ဒ်န့ၣ် တဲဝဲဒၣ်ဖဲအဆၢကတီၢ်ဖဲန့ၣ်အခါန့ၣ် အဝံသးစူၤဖဲအ area အဝဲန့ၣ် ချံလၢအတူၢ်လဲၤတူၢ်ငါန့ၣ် အိၣ်ဝဲဒၣ်အဘ့ၣ် 30 40 ညါ တဲဝဲ, ဒီးတကးဒံးဘၣ် တဲဝဲဒၣ်လၢဃိၣ်လီၤကျိန့ၣ် မ့ၢ်ဝဲဒၣ်ထံကျိတဘိလၢယိၤအတၢ် ဒီးပယီၤအတၢ် ဒီးပှၤကညီအတၢ်စ့ၢ်ကီး, ယိၤတဲဝဲဒၣ်လၢ สามารถใช้ร่วมกันได้ตามข้อตกลง အခီပညီန့ၣ် တဲဝဲထံကျိတဘိအံၤန့ၣ် ယိၤပယီၤကညီအတၢ်ခဲလၢာ်ခဲဆ့ ဒ်တၢ်အၢၣ်လီၤအိၣ်တ့ၢ်လံအသိး, ယိၤပယီၤကညီပသူအီၣ်သကိးထံကျိတဘိအံၤသ့န့ၣ်လီၤ. အခီပညီပအိၣ်ဒီးတၢ်ခွဲးတၢ်ယာ်လၢပစံၣ်ထီၣ်စံၣ်လီၤ လၢဃိၣ်လီၤကျိတဘိအံၤအပူၤသ့န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်တတီၤဘၣ်တတီၤန့ၣ် အိၣ်စ့ၢ်ကီးဒီးတၢ်သံကွၢ်သမံသမိးအလီၢ် အဃိသတးဒီး တဲဝဲဒၣ်အဆၢကတီၢ်ဖဲန့ၣ်အခါန့ၣ် ချံတဘ့ၣ်န့ၣ် ဘၣ်ဝဲဒၣ်ဖဲအလဲၤဝဲဒၣ်လိၤလီၤသးဒီးပယီၤအသုးတၢ်လီၢ်အဃိသတး တဲဝဲပယီၤသုးသ့ၣ်တဖၣ်န့ၣ် ခးဟ့ၣ်ပလီၢ်ဝဲဒၣ် ဒ်သိးဒီးချံတဘ့ၣ်န့ၣ် ကပတုာ်ဝံၤဘျီန့ၣ် ကဘၣ်ဟဲဃီၤဒိးတၢ်သံကွၢ်သံဒိး ကဘၣ်တၢ်သမံသမိးချံတဘ့ၣ်န့ၣ် အဃိသတးဒီးန့ၣ် တဲဝဲဒၣ်ဒ်အံၤ ချံတဘ့ၣ်န့ၣ် တအိၣ်ဒီးတၢ်ပနီၣ်နီတမံၤဘၣ်, တအိၣ်ဒီးတၢ်ပနီၣ်ယိၤအနီတယၢ်ဘၣ်, တအိၣ်ဒီးကညီနီတယၢ်ဘၣ်, အခီပညီတၢ်ပနီၣ်တအိၣ်နီတမံၤဘၣ်အဃိန့ၣ် ချံတဘ့ၣ်န့ၣ် တဲဝဲဒၣ်အလီၢ်အိၣ်လၢကဘၣ်တၢ်သံကွၢ်သံဒိးအီၤန့ၣ်လီၤ. ဒီးတဲဝဲဒၣ် တဘျီကဒီးနီၤ စံးတဘျီကဒီး ယိၤတဲဝဲဒၣ် และยืนยันว่าไม่ได้ยิงไปที่ตัวเรือ တခးဝဲဒၣ်လၢချံအမိၢ်ပှၢ်ဘၣ်, အိၣ်ဒၣ်တၢ်လၢခးပလီၢ်ဝဲဒၣ်တၢ်လီၤ. ဒီးစံးကဒီးဝဲဒၣ်ဒ်အံၤ ဘၣ်မနုၤဃိလၢကဘၣ်ခးပလီၢ်ချံတဘ့ၣ်န့ၣ်လဲၣ်. ခီဖျိလၢချံတဘ့ၣ်န့ၣ် အလဲၤတုၤဝဲဒၣ်ဖဲန့ၣ် ဝံၤဘျီန့ၣ် ဒီးပယီၤသုးအိၣ်တၢ်လီၢ်န့ၣ် အအိၣ်ကၠီၤကၠိလိာ်သးယံၤ, နမ့ၢ်ကိးဃါန့ၣ် ဟဲ ဟဲလၢအံၤ ဟဲမၤကွၢ်နချံထံၣ် တနၢ်ဟူဘၣ်တဲဝဲဒၣ်, တနၢ်ဟူဘၣ်အဃိသတးဒီး ကျဲအိၣ်ထဲတဘိလီၤ တဲဝဲဒၣ်လၢကဘၣ်ခးသီၣ်ကျိ, ယိၤကွဲးတၢ်ကစီၣ်တဲဝဲဒၣ်လၢ การยิงเตือนบริเวณตามแนวชายแดน ถือเป็นเรื่องปกติ တဲဝဲဒၣ်တၢ်ခးဟ့ၣ်ပလီၢ်ချံ လၢထံဆၢကီၢ်ဆၢသ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၢ်ယိယိလီၤ တဲဝဲဒၣ် မ့ၢ်တၢ်ဂ့ၢ်လၢအကဲထီၣ်သးထီဘိတဘိယူၢ်ဃီလီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကီတၢ်ခဲလၢအကဲထီၣ်သးသ့ၣ်တဖၣ်န့ၣ် ကိးကပၤဒဲး ကဘၣ်လဲၤစံးကတိၤသကိး အခီပညီယိၤမ့ၢ်ဂ့ၤ, ကညီမ့ၢ်ဂ့ၤ, ပယီၤမ့ၢ်ဂ့ၤ, ကဘၣ်လဲၤစံးကတိၤသကိးဝဲဒၣ် မ့မ့ၢ်လၢယိၤတကပၤန့ၣ် ဒီးပယီၤသုးတကပၤ ဒီးပှၤကညီသုးတကပၤန့ၣ် အိၣ်ဒီးတၢ်အၢၣ်လီၤပာ်စၢၤ အဝံသးစူၤ ကဘၣ်မၤတၢ်အၢၣ်လီၤလၢအသီ တဲဝဲဒၣ်, ကဘၣ်မၤတၢ်အၢၣ်လီၤလၢအသီ ခါဆူညါ တၢ်ခးဝဲဒၣ်ချံ မ့ၢ်အိၣ်ထီၣ်ဝံသးစူၤနီၤ တဲဝဲဒၣ် หากมีเรือขนส่งสินค้า หรือเสบียงก็ขอให้ติดธงชาติ အခီပညီန့ၣ် တဲဝဲဒၣ်လၢ ချံလၢအကတီၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် မ်ကပာ်ဖျါထီၣ်ဝဲဒၣ် အတၢ်ပနီၣ် ဒ်သိးဒီးကသ့ၣ်ညါဝဲဒၣ် မ့ၢ်ချံတဘ့ၣ်န့ၣ် အကဲမတၤမတၤအတၢ်လဲၤန့ၣ်လီၤ. ယတအိၣ်ခ့ဘၣ်တခါလၢတၢ်တခါအံၤလီၤ. အခီပညီန့ၣ်ဒီး မၤသးဒ်သိးဒီးယိၤဒီးပယီၤန့ၣ် အဲၣ်ဒိးဘံၣ်န့ဆူၣ်ဝဲဒၣ်ပှၤကညီ လၢကဘၣ်ပာ်ဖျါထီၣ်ဝဲဒၣ်အချံသ့ၣ်တဖၣ်န့ၣ် အတၢ်ပနီၣ် အခီပညီချံလၢအကဲပှၤကညီတၢ်န့ၣ် ကဘၣ်တီၣ်ထီၣ်ဝဲဒၣ်ပှၤကညီအနီၣ်တယၢ် ဒီးနမၤလၢပှၤကညီနီၣ်တယၢ်ဘျီဒီး ပယီၤပစုထံလီၤနၤတပျၢ်ဃီသု မ့မ့ၢ်လၢယိၤတၢ်ဒီး ယိၤကတီၣ်ထီၣ်ဝဲဒၣ်ယိၤအနီၣ်တယၢ် တဲဝဲဒၣ်ဒ်န့ၣ် ပယီၤအတၢ်န့ၣ် ပယီၤကတီၣ်ထီၣ်နီၣ်တယၢ် အဃိသတးဒီးန့ၣ် ယဖးဒီးတၢ်ကစီၣ်တခါန့ၣ် မၤသးဒ်သိးဒီးယိၤသ့ၣ်တဖၣ်အံၤန့ၣ် အဝဲအိၣ်ဃူဝဲဒၣ်ပယီၤကိးမံၤကိးက့လီၤ. တၢ်ကစီၣ်ဒီးပှၤတဲဝဲဒၣ်ပှၤထးခိၣ်ကုၢ်လဲၤဃီၤဒီးလၢပယီၤခးဃီၤ တီဆီဒီအချံ တၢ်ကစီၣ်န့ၣ် ယိၤတၢ်ကစီၣ်တမ့ၢ်လီၤတတီၤ လီၤဒီဒူၣ်ဒီထၢ တနံၤညါအံၤ ယိၤပဒိၣ်တဲဝဲဒၣ်လၢတမ့ၢ်ဘၣ် တဲဝဲဒၣ် တမ့ၢ်ခးတီဆီဒီအချံဘၣ် တီဆီဒီတဂၤမးတအိၣ်လၢချံပူၤဘၣ်တဲဝဲ နကနၣ်ကွၢ်န့ၣ် အဝဲဒၣ်သးအုးဝဲဒၣ်လၢအပုၢ်သဒါပယီၤမံၤကဟးဂီၤအဃိသတးဒီးန့ၣ် အိၣ်ဃူအိၣ်ဖိးဖုလဲၤဖုသူဝဲဒၣ်ဂ့ၤမး တကးဒံးဘၣ် ဆီၣ်ဘံၣ်ဆီၣ်ဘၢက့ၤဝဲဒၣ်လၢပှၤကညီ ဒ်သိးဒီးကတီၣ်ထီၣ်နီၣ်တယၢ် လၢစံၣ်ထီၣ်စံၣ်လီၤဝဲဒၣ်လၢဃိၣ်လိာ်ကျိပူၤန့ၣ်လီၤ. အဃိသတးန့ၣ် unfair ကီၢ်လီၤဝါတဲဝဲဒၣ် ယိၤတဲဝဲဒၣ် ไม่แฟร์ လၢပပှၤကညီသ့ၣ်တဖၣ်အဂီၢ် နတအိၣ်ဒီးနထံနကီၢ်လီၤတံၢ်လီၤဆဲးဒံးဘၣ် နကမၤထီၣ်နီၣ်တယၢ် ယဆိကမိၣ်သးလၢ မ့ၢ်ဝဲဒၣ်တၢ်လီၤဘၣ်ယိၣ်လၢပှၤကညီအဂီၢ်ဒိၣ်မး အဝဲန့ၣ်တဲတၢ်ကတိၤလၢာ်လၢာ်လီၤ. ဒ်ပမ့ၢ်ဝဲဒၣ်ပှၤကညီကဒဲကဒဲအသိးဒီး ပဖးတၢ်တခါအံၤဘျီ နမၤသးဘၣ် ယသးတအဲၣ်မုာ်ဘၣ် ဘၣ်ဆၣ်နာ်က့ဒီးန့ၣ်ဒီး အိၣ်က့ၤလၢတမူတကိးဒီပုၢ်ဒီဝဲၢ်သ့ၣ်တဖၣ် အတၢ်ပဲာ်ထံနီၤဖးန့ၣ်လီၤ. ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤ ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.